ဂီၤလီၤဂ့ၤနီၤ, ဒီပုၢ်ဒီဝဲၢ်ဂိၤမီၢ်သကိး ကိးဒံကိးဒဲး, တဂီၤညါဟဲကဒီးတဘျီလၢကတဲပၠး ကစၢၢ်ဒီမိၢ်ဖးခံဖျၢၣ်အဂ့ၢ်, ယမ့ၢ်ပှ့ၤထီၣ်ကစၢၢ်ဒီမိၢ်ဖးခံဖျၢၣ်ဒီး ပှၤလၢအအိၣ်ဘူးအိၣ်တံၢ်ဒီး သဝီတီၤပျၢ်ဒ့သဝီ မဲၢ်လးမူခံ မဲၢ်လးမူကျိ ဒီးသီဃဲဝါကျိသ့ၣ်တဖၣ်န့ၣ် မၤအိၣ်ကျိဘၣ်မတၤဒုလၢန့ၣ် ဒူသဝီ လွံၢ်ဖျၢၣ်ယဲၢ်ဖျၢၣ် အဖျၢၣ် 10 ဖံတၢ်လီၢ်ဝဲဖဲန့ၣ်န့ၣ် ပှၤသ့ၣ်ညါအီၤကိးဂၤဒဲးလီၤ. တၢ်လၢကစၢၢ်ဒီမိၢ်ဖးခံဖျၢၣ်ဒီး ပှၤကိးဝဲအမံၤန့ၣ် လၢခံလၢပျၢၤန့ၣ် အမံၤဝဲမ့ၢ် ကစၢၢ်သူပံၤနူၤန့ၣ်လီၤ. တနီၤနီၤကိးလၢသူပနူၤ တနီၤနီၤသူပံၤနူၤဒီးအိၣ်က့ၤ, ကလဲၤကလီၤတလိၣ်ဘၣ်. အဝဲ ဘၣ်မတၤဒုလၢယကဘၣ်ဟဲတဲအဂ့ၢ်အကျိၤတစဲးဖိလဲၣ်န့ၣ်, အဝဲန့ၣ်မ့ၢ်ကစၢၢ်ဒီမိၢ်ဖးခံဖျၢၣ်လၢပှၤကလုာ်သ့ၣ်တဖၣ် ပှၤကညီကလုာ်သ့ၣ်တဖၣ်လၢကစၢၢ်ခိၣ်န့ၣ်ဒီး ပာ်ဒိၣ်ပာ်ကဲဝဲ, ပာ်ဝဲလၢမ့ၢ်ကစၢၢ်တဖျၢၣ်လၢအအိၣ်ဒီးတၢ်သူၣ်တၢ်ပှီၤအိၣ်ဝဲဖဲအလိၤဖဲအဖီခိၣ်န့ၣ်လီၤ. ဒီးအဝဲမ့ၢ်စ့ၢ်ကီးကစၢၢ်တဖျၢၣ်လၢပျၢ်လီၤန့ၢ်ထံ ထံဟဲလီၤလၢအကိအပူၤန့ၣ်, ဒီးယွၤလီၤဒီးကဲထီၣ်ဝဲဒၣ်ဃိးဖိကျိ, ဒီးဆဲးလီၤဝဲဒၣ်လၢမဲၢ်လးမူကျိ, ဒီးအဝဲန့ၣ် ထံန့ၣ်မူထီဘိဒီနံၣ်ကျၢၤ, အဝဲန့ၣ်မ့ၢ်ကစၢၢ်သူပံၤနူၤလၢအဟ့ၣ်ထီၣ်ထံ လၢပကသိအီၤကီလၢပကမၤအီၣ်စံမ့ၢ်ဂ့ၤ ပကအီဝဲမ့ၢ်ဂ့ၤ, ခါခါအံၤန့ၣ် ပသိအီၤထံဖဲကစၢၢ်တဖျၢၣ်န့ၣ်အပူၤန့ၣ်လီၤ. ဒီး တၢ်လၢအလီၤဆီတမံၤန့ၣ် လၢခံလၢပျၢၤန့ၣ် အိၣ်ဝဲဒီးတၢ်ခီၣ်လီၢ်ဖးဒိၣ် ပှၤကညီဖဲန့ၣ် သ့ၣ်တဖၣ်န့ၣ် နာ်ဝဲဒၣ်လၢအမ့ၢ်ယွၤခီၣ်လီၢ် ထူခီၣ်လီၢ် ယွၤခီၣ်လီၢ်, ဘၣ်ဆၣ်သနာ်က့ ပမ့ၢ်ကွၢ်က့ၤဒီးတၢ်မၤကွၢ် ပမ့ၢ်ထိၣ်သတြီၤက့ၤဆၢကတီၢ်ခါခါအံၤဒီး ပတၢ်ဆိကမိၣ်န့ၣ် ကမ့ၢ်တၢ်မၤပနီၣ်ဃာ် တၢ်လုၢ်ဒိၣ်ပှ့ၤဒိၣ်အလီၢ်တခါ မ့တမ့ၢ်ဘၣ် ပှၤကဘၣ်ခူၣ်လီၤပာ်တၢ်လုၢ်ဒိၣ်ပှ့ၤဒိၣ်အလီၢ်တခါဒီး မၤနီၣ်မၤဃါဝဲဒ်သိးတၢ်ခီၣ်လီၢ်န့ၣ်လီၤ. တၢ်ခီၣ်လီၢ်ကဲန့ၣ်န့ၣ် တမ့ၢ်အိၣ်တတီၤထဲကစၢၢ်သူပံၤနူၤဘၣ်, အိၣ်တဘျုးတီၤ, ဝဲတၢ်လၢသူပံၤနူၤန့ၣ် အိၣ်ဝဲအမိၢ်တဖျၢၣ်ဒီးအဖါတဖျၢၣ်, အတၢ်ဂ့ၤတၢ်ဝါလၢပှၤကစၢၢ်ခိၣ်သ့ၣ်တဖၣ် ပှၤကညီသ့ၣ်တဖၣ် စူၢ်အီၣ်နာ်အီၣ်ဝဲဒီး အဝဲမၤဘူၣ်မၤဘါဝဲတုၤမ့ၢ်လၢမုၢ်မဆါတနံၤညါန့ၣ် အခီပညီယၤလဲၣ်နီၤ. ဒီးဖဲန့ၣ်တၢ်မ့ၢ်တစူၤဘၣ်န့ၣ် ဖဲပှၤထိၣ်လီၤဃုာ် ထိၣ်လီၤဘု ထိၣ်လီၤဟု တၢ်တစူၤဘၣ်န့ၣ်နီၤ ပှၤလဲၤမၤဘူၣ်ဝဲ, ပှၤပှီၢ်ဒီးဒၢ ပှၤပီၢ်ဒီးမိၢ် ပှၤအူဒီးကွဲၤ, ဖဲန့ၣ်ပှၤလဲၤထီၣ်ဝဲလၢအခိၣ်န့ၣ် ထဲထဲလၢပိာ်ခွါလီၤ. ပိာ်မုၣ်န့ၣ် ပှၤမ့ၢ်လဲၤဃ့မူခိၣ်စူၤ, မူခိၣ်စူၤအါတလၢဒီး ဟ့ၣ်ဒီးဘုကဟးဂီၤကပီၢ်က့ၤ ဘုကကူးက့ၤ ဘုတသ့လၢၤ ပှၤလဲၤဃ့ကဒီးဝဲဒၣ်, လဲၤဃ့ကဒီးဝဲ တၢ်ယီၤန့ၣ်, အဃိသတးန့ၣ် ကဲထီၣ်သးမးမးလၢ ပှၤဒိးတိၢ်ဝဲဘၣ်လီၤ. ဟဲက့ၤလီၤတုၤလီၤန့ၣ် မၤဘူၣ်ဟဲက့ၤလီၤတုၤလီၤလၢ ဟံၣ်ကီၢ်လ့ၤန့ၣ် မူခိၣ်န့ၣ်ဟဲစူၤလီၤ. ဒီးမၤဘူၣ်လဲၤဃ့ဒီးတၢ်ယီၤန့ၣ် ဟဲက့ၤလီၤတုၤလီၤစ့ၢ်ကီးန့ၣ် မူခိၣ်န့ၣ် ယီၤထီၣ်ကဒါက့ၤဝဲ. အဝဲန့ၣ်မ့ၢ်တၢ်လၢအလီၤဆီလၢပှၤကညီသ့ၣ်တဖၣ်နာ်ဝဲဒီး အဝဲ ပာ်လုၢ်ဒိၣ်ပှ့ၤဒိၣ်ဝဲတုၤလၢမုၢ်မဆါတနံၤညါ, အိၣ်ဝဲဒၣ်အမိၢ်တဖျၢၣ်ဖါတဖျၢၣ်, မ့မ့ၢ်လၢ အဖါတဖျၢၣ်န့ၣ် ပှၤပိာ်မုၣ်တလဲၤထီၣ်ဘၣ်, ပှၤတအဲၣ်ပိာ်မုၣ်လဲၤထီၣ်ဘၣ်. မ့မ့ၢ်ခါခါအံၤအမိၢ်တဖျၢၣ်န့ၣ် ဒီးပိာ်မုၣ်ဒီးလဲၤမၤဘူၣ်မၤဘါသ့, ဖဲလၢတၢ်မၤဘူၣ်ဖးဒိၣ်ဝဲတနံၣ်တဘျီမ့ၢ်ဂ့ၤ တနံၣ်ခံဘျီမ့ၢ်ဂ့ၤ, ဘၣ်ဆၣ်လၢခံန့ၣ် သီခါလူၤကီၢ်လါတကပၤန့ၣ် အဝဲဟဲတ့ထီၣ်က့ၤအဃိၣ် ဒီးတ့ထီၣ်က့ၤအတၢ်လီၢ်တၢ်ကျဲဖဲန့ၣ်, ဒီးအဝဲသ့ၣ်လဲၤစံးတယါ လဲၤမၤဘူၣ်မၤဘါအဲၣ်ဒိး ပတဲယၤလဲၣ် နုၢ်ဝီမတၤန့ၣ် အဝဲသ့ၣ်လဲၤအိၣ်ဝဲမ့ၢ်တၢ်လီၢ်လၢအဘှ့ၣ်ဘှီၣ်, ဒီးနကွၢ်ကၠိဒၣ်နဖျါဝးတရံး ကိးကပၤဒဲး ဝးကဝီၤကျီၤနၤ, အဝဲန့ၣ်မ့ၢ်ကစၢၢ်သူပံၤနူၤန့ၣ်လီၤ. ဒီး တၢ်လၢအအိၣ်လၢအလိၤသ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်ဖိတၢ်လံၤတကလုာ်လၢပကိးလၢယၤဖၣ်နီၤ, အိၣ်ဖဲကပိာ်ကပၤဖဲအခိၣ်အလိၤန့ၣ် ပလဲၤခးအီၤဘၣ်ဒံး, ဘၣ်ဆၣ်လၢခံန့ၣ် ဘၣ်တၢ်ကတီၤက့ၤအီၤ, တဲ ပှၤသူၣ်က့သးပှၢ်သ့ၣ်တဖၣ်တဲလိာ်သးဒီး နဲလၢက့ၤအိၣ်တၢ်လီၢ်ဖဲန့ၣ်န့ၣ် ဃ့ကညးဝဲလၢ မ်ပှၤသုတလဲၤခးအီၤလၢ တၢ်ဖိတၢ်လံၤတဖုန့ၣ်လၢၤတဂ့ၤ. မ့ၢ်ဘၣ်မတၤဒုလဲၣ် အဝဲအလီၤစှၤကွ့ၢ်ကွ့ၢ်လီၤနီၤ, အတအါထီၣ်ဘၣ် တနံၣ်ပှၤခးအီၤန့ၢ်ခံဒုသၢဒု, အဝဲန့ၣ်ဒ်သိးမဲာ်တဲးလဲးန့ၣ်လီၤ, ပကိးလၢမဲာ်တဲးလဲးမံၤယၤဖၣ်န့ၣ်မ့ၢ်နီၤ, ဒီးအညၣ်ဒုဝံၣ်မး အအ့ၣ်ခၣ်ဒုဆၢက့ၤမး, ဆၢဝံၣ်သိနၢမူ, ဘၣ်မနုၤလဲၣ် အဝဲအီၣ် တၢ်နၢမူတကလုာ်န့ၣ် ပှၤကညီဒီးအီၣ်ဝံၣ်က့ၤနီၤ, တၢ်နၢမူတကလုာ်န့ၣ် ပကိးလၢ မၤလဲၤသၣ်န့ၣ်နီၤ, မၤလဲၤသၣ်န့ၣ် အိၣ်တုၤတုၤခါအံၤ, ဘၣ်ဆၣ်နာ်က့န့ၣ် တချုးမဲာ်တဲးလဲးမံၤတဖၣ်ခံဘၣ်, ဆၢကတီၢ်ဘၣ်လၢဖီထီၣ်န့ၣ် အဝဲဟးဆှီဝဲဒၣ်အကၠီၤန့ၣ် အီၣ်ဝဲတူၢ်ဖျါဝးတရံး, လၢညါန့ၣ် ပှၤလဲၤထီၣ်ဝဲန့ၣ် ကျဲတကီဒိၣ်မးနီၤ, ပလဲၤထီၣ်န့ၣ် ပသးကလုၢ်, ဘၣ်ဆၣ်ခါအံၤန့ၣ် ပှၤတ့ထီၣ်က့ၤဝဲဒီးဃီသွါန့ၣ်မး အသွါ ပှဲၤကယၤလဲၣ်မး ဘၣ်ယၤ မ့ၢ် 990 ခွံခါဃီဒီး ယတိၢ်နီၣ်မ့ၢ်တကမၣ်ဘၣ်, န့ၣ် ကဘၣ်မ့ၢ်ဒ်န့ၣ်မး မ့ၢ်တကထိဘျဲၣ်ဃီ ယတနီၣ်ဘၣ်လၢၤဘၣ် ဒီးယလဲၤထီၣ်ဘၣ်ဒံးစ့ၢ်ကီးန့ၣ်လီၤ. ဒီးတၢ်လီၢ်ဖဲန့ၣ် အိၣ်ဒီးအတကိး နအိၣ်လၢတဝီတီၤဖျါဒဲး နကွၢ်ကၠိထီၣ်ဖျါ, နအိၣ်လၢမဲၢ်လးမူခံ နကွၢ်ကၠိဖျါ, နအိၣ်တဝီလၢယံၤနာ်က့ နကွၢ်ကၠိဖျါကရၢကလါ, ကစၢၢ်ဒီမိၢ်ဖးခံဖျၢၣ်န့ၣ်, အဝဲန့ၣ်မ့ၢ်ကစၢၢ်သူပံနိၣ်, ပှၤကညီလၢ အလဲၤဝဲဒီးတူၢ်ဝဲတန့ၢ်ဘၣ်တၢ်စိတၢ်ကမီၤသ့ၣ်တဖၣ်န့ၣ်, အဝဲန့ၣ်အိၣ်စ့ၢ်ကီး, တုၤဒၣ်လဲာ်နဲၣ်ပှၢ်တပၤန့ၣ် လဲၤအိၣ်ဝဲဒီး အတၢ်တယုၢ်တညိသးဒ်လဲၣ်တသ့ၣ်ညါဘၣ်ဒီး သံတီဝဲဖဲကစၢၢ်ခိၣ်ဝဲဖဲန့ၣ်, ဒီးဖျါဒ်သိးလၢဘျးလီၤ အစၢၢ်လီၤကီၢ်မး, တၢ်န့ၣ်အဝဲလဲၤဟံးတၢ်ဂ့ၤတၢ်ဝါဒီး ဟံးတၢ်ဘှ့ၣ်တၢ်ဘှီၣ်လၢတၢ်စံးတယါန့ၣ် ဘၣ်ဆၣ်သနာ်က့ တၢ်လီၢ်ဝဲန့ၣ် ပှၤဒူၣ်ဖိထၢဖိ အိၣ်တဒူၣ် အဝဲန့ၣ်လဲၤဝဲန့ၣ် တဘၣ်နီတမံၤဘၣ်, စးလၢအမိၢ်စိၤပၢ်စိၤန့ၣ် လဲၤမၤဘူၣ်ဝဲ လဲၤလုၢ်ဝဲ လဲၤဃ့တၢ် တၢ်စူၤတၢ်ယီၤန့ၣ်, အဝဲတဲပၠးက့ၤပှၤလၢပှၤလဲၤအိၣ်တန့ၢ်ကိးဂၤဒဲးဘၣ် တဲဝဲကစၢၢ်တဖျၢၣ်န့ၣ်လီၤ. ကဘၣ်မ့ၢ်ပှၤလၢ ကစၢၢ်သူပံနုၤသ့ၣ်ညါအဝဲသ့ၣ်လီၤတံၢ်လီၤဆဲးမး, အတဲဝဲဒၣ်ဒ်န့ၣ်, ကိးမုၢ်နံၤဒဲးဖဲလၢတၢ်ရဲၣ်တၢ်ကျဲၤတၢ်မၤဘူၣ်ဖးဒိၣ်န့ၣ် အါတက့ၢ်လၢပှၤမၢဟံၣ်ဖိဃီဖိတဒူၣ်န့ၣ် အိၣ်က့ၤလၢအဖိစိၤလီၤ. အဝဲသ့ၣ်လဲၤထီၣ်မၤဘူၣ် လဲၤဃ့တၢ်စူၤဧါ လဲၤဃ့တၢ်ယီၤဧါ, လဲၤအၢၣ်လီၤတၢ်တမံၤမံၤဧါဒီး အတၢ်မၤလၢအတီပၤသ့ၣ်တဖၣ်န့ၣ် ကဲထီၣ်လိၣ်ထီၣ်စ့ၢ်ကီး, တၢ်ဝဲန့ၣ်မ့ၢ်တၢ်လၢအဝဲသ့ၣ်နာ်ဝဲ, ဒီးပှၤ ခဲလၢာ်ခဲဆ့နာ်ဝဲဃၣ်ဃၣ်နီၤ, ပှၤလၢအလုၢ်ကစၢၢ်လုၢ်ကလိ မၤဘူၣ်မၤဘါသ့ၣ်တဖၣ်န့ၣ် အဝဲသ့ၣ်နာ်ဝဲဒီး လဲၤဃ့တၢ်စူၤဒီးတၢ်စူၤ, လဲၤဃ့တၢ်ယီၤဒီးတၢ်ယီၤန့ၣ်လီၤ. အခဲခဲအံၤန့ၣ် ကဲက့ၤဝဲဒၣ်တၢ်လီၢ်တလီၢ်လၢပာ်ကဟုကယာ်ဃဲၤက့ၤဆၣ်ဖိကီၢ်ဖိ, မ့ၢ်အဲၣ်ဒိးထံၣ်ဆၣ်ဖိကီၢ်ဖိန့ၣ် နလဲၤကၠီဒီး အဝဲဒၣ်တၢ်မၤဘလူးနကွၢ်တၢ်ယံၤန့ၣ်, ဆၣ်ဖိကီၢ်ဖိအိၣ်လၢအကပၤသ့ၣ်တဖၣ်န့ၣ် နကထံၣ်အီၤ, ဒီးအါန့ၢ်အန့ၣ်န့ၣ် မ့ၢ်တၢ်အုးမံအလ့ ဟဲအခၣ်လၢဖးဒိၣ်န့ၣ် တၢ်ဖးဒီးက့ၤအိၣ်ဖဲန့ၣ် တၢ်အုးဒီးက့ၤအိၣ်ဖဲန့ၣ်, ဘၣ်မနုၤလဲၣ် တၢ်လီၢ်တလီၢ်န့ၣ် ပှၤလဲၤတသ့ဘၣ် လၢအချၢဃံလၢန့ၣ်တပၤန့ၣ်, တၢ်အုးဒီဂီၢ်န့ၣ် က့ၤအိၣ်ဝဲဒၣ်ဖဲဖဲန့ၣ်ဘျီန့ၣ်, မ့ၢ်တဟးထီၣ်အီၣ်ဆၣ်ဘၣ်န့ၣ် တမ့ၢ်လၢနကလဲၤသ့ဘၣ်မး, တၢ်မ့ၢ်တၢ်လၢအလီၢ်လၢကီဒိၣ်မး နလဲၤတသ့ဘၣ်. အဃိသတးန့ၣ် အခါအံၤန့ၣ် ကစၢၢ်တဖျၢၣ်လၢယတဲအီၤ ကစၢၢ်ဒီမိၢ်ဖးခံဖျၢၣ်န့ၣ် လၢယတဲပၠးဂိၤမီၢ်သကိးအံၤ အိၣ်ဒံးဝဲဒၣ်တုၤခါအံၤ, အိၣ်ဒံးဝဲဒၣ်တုၤခါအံၤဒီး ဘၣ်တၢ်ပာ်ပနီၣ်လၢမ့ၢ်ကစၢၢ်လၢအသူအပူၤတုၤ မုၢ်မဆါတနံၤညါအံၤလီၤ. အဃိသတးန့ၣ် အဲၣ်ဒိးဒုးနၢ်ပၢၢ်ဒုးသ့ၣ်ညါ, ယတက့ၤဘၣ်လၢယနီၢ်ကစၢ်ယ့ၢ်ဘၣ်ဒီး ယတဒုးကွၢ်ဘၣ် ဂိၤမီၢ်သကိးတၢ်ဂီၤ က့ဘၣ်နီၤ, ဒီးယဃုကွၢ်လၢ အဝဲ Google ပူၤမ့ၢ်ဂ့ၤန့ၣ် ပှၤတပာ်လီၤဝဲဒၣ်နီတဂၤဒံးဘၣ်. ယဆိကမိၣ်လၢပှၤလဲၤအဂၤအဂၤ ပှၤဟဲမၤဘူၣ်အဒူၣ်အဒူၣ်ဖဲန့ၣ် သ့ၣ်တဖၣ်မ့ၢ်ယိၤဧါ မ့ၢ်ဒီပုၢ်ဝဲၢ်လၢကီၢ်ပယီၤတကပၤ မ့ၢ်ဒီပုၢ်ဝဲၢ်ကီၢ်ကၠီၣ်တဲၣ်တကပၤ အဝဲသ့ၣ်လဲၤန့ၣ် ဘၣ်ဒီးတဒိပာ်တၢ်ဂီၤ ဒီးတ post လီၤဘၣ်ဝဲဘၣ်. အဃိသတးန့ၣ် ဃုတဘၣ်ဘၣ်နီၤ. အဃိန့ၣ် လၢခံမး ယမ့ၢ်က့ၤမးဒီး ယကပျးလီၤက့ၤဒီပုၢ်ဒီဝဲၢ်လၢ အတၢ်ဂီၤတၢ်ဖီၣ်တ့ၢ်ဖိနီၤ လၢအဟၢန့ၣ် ဖျါဂ့ၤဒိၣ်မးန့ၣ်လီၤ. အဃိသတးန့ၣ် အဲၣ်ဒိးဒုးသ့ၣ်ညါဒုးနၢ်ပၢၢ်ကစၢၢ်တဖျၢၣ်လၢဟ့ၣ်ထီၣ်တၢ်ဘျုးတၢ်ဖှိၣ်လၢအမ့ၢ်ထံ မ့ၢ်ဂ့ၤ လုၢ်အီၣ်လုၢ်အီဝဲပှၤကူပှၤကညီဖဲန့ၣ်လၢဘၣ်ဃးလၢထံအမူသ့ၣ်တဖၣ် ဒီနံၣ်ကျၢၤ ဒီး ဘၣ်တၢ်လဲၤဃ့တၢ်စူၤတၢ်ယီၤဖဲန့ၣ်စ့ၢ်ကီးန့ၣ်လီၤ. စံးဘျုးဒီပုၢ်ဒီဝဲၢ်ဒိၣ်မး အခါအံၤန့ၣ် ဖၠါန့ၣ်အိၣ်ဒၣ်ဖဲအကစၢၢ်အခီၣ်ထံးန့ၣ်လီၤ. နမ့ၢ်အဲၣ်ဒိးလဲၤထီၣ်ဒီး နလဲၤထီၣ်ယီၢ်က့ၤဃီသွါန့ၣ် မ့ၢ်ဃီသွါန့ၣ် အဝဲမုာ်နီၤ မ့မ့ၢ်တၢ်ယီၤခါန့ၣ် မ့မ့ၢ်တၢ်စူၤခါဒီးတအဲၣ် တဲညီလိၤလိၤ တအဲၣ်ဒိးလၢဒီပုၢ်ဝဲၢ်လဲၤထီၣ်က့ဘၣ်နီၤ ဘၣ်ဘၣ်ဃီသွါသ့ၣ်တဖၣ်န့ၣ် ကဘျ့ ဘၣ်မနုၤလဲၣ်တၢ်ဘံဒိၣ်မး တမ့ၢ်တၢ်လီၢ်မုာ်ဘၣ်. နမ့ၢ်တုၤလၢနထီၣ်တုၤလၢအခိၣ်ဘျီန့ၣ် အၢမုာ်တပှၢ်နီၤ အဝဲန့ၣ်မ့ၢ်တၢ်လီၢ်တခါလၢနကွၢ်ကၠိပှၤဒူပှၤသဝီသ့ၣ်တဖၣ်ဖျါခဲလၢာ်ခဲဆ့ အဝဲန့ၣ်မ့ၢ်ကစၢၢ်သူပံနိၣ် ကစၢၢ်ဒီမိၢ်ဖးလၢအသူအပူၤလၢပှၤ ကညီဖိသ့ၣ်တဖၣ်ပာ်လိၣ်ပာ်ကဲဝဲဒၣ် တုၤမုၢ်မဆါတနံၤန့ၣ်လီၤ. တၢ်ဘျုးဒိၣ်မး ပှဲၤဒီးတၢ်ယူးယီၣ်ပာ်ကဲအါ.